လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနံၤညါအံၤ ပကလဲၤသကိးလၢသုးက့နီၣ်ဂံၢ်လွံၢ်တကပၤ, ပထံၣ်ဘၣ်လၢန့ၣ်တကပၤန့ၣ်ဒီး ထုးထီၣ်ဝဲဒၣ်လံာ်တၢ်ဘိးဘၣ်ရၤလီၤတဘ့ၣ်, ဒီးမ့ၢ်ဝဲဒၣ်တၢ်ကစီၣ်အမုာ်လၢပဝဲဒၣ်ကညီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးယဆိကမိၣ်သးပှၤလၢအကွၢ်တၢ်ကစီၣ်မုာ် ကွၢ်တၢ်ကစီၣ်ကဲသ့ၣ်တဖၣ်န့ၣ်ဒီး ကထံၣ်ဘၣ်ကသ့ၣ်ညါဝဲဒၣ်လံ တၢ်ဂ့ၢ်တၢ်ကျိၤတခါအံၤန့ၣ်, အဃိသတးဒီးန့ၣ်ဒီး လံာ်တဘ့ၣ်အံၤန့ၣ်ဒီး အဝဲဘၣ်တၢ်ဖီၣ်လီၤဝဲဒၣ်လၢတနီသရံၣ် campaign အဝဲအပူၤ, အဃိသတးဒီးန့ၣ်ဒီး ဒ်သိးဒီး အဝဲဖီၣ်လီၤဝဲဒၣ်အသိးန့ၣ် ယကဖးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. မ့မ့ၢ်လၢလံာ်တၢ်ကွဲးန့ၣ်ဒုး အခိၣ်တီန့ၣ် မ့ၢ်ဝဲဒၣ် တၢ်ဘိးဘၣ်ရၤလီၤလီၤ. နံၣ်သီခီန့ၣ် 16 2025 ဖဲတၢ်တနံၤညါအံၤလီၤ. ကိၢ်ကိၢ်လၢၤလၢၤနီၢ်ဆိလီၤ တဲညီလိၤလိၤ, တၢ်ကစီၣ်ကွဲးကဒီးဝဲဒၣ်ကကါအံၤ ဖဲလါယူၤ 10 သီ 2025 အနံၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့လွံၢ် သုးက့တီခိၣ်ရိၣ်မဲ ထီၣ်ဒုးမၤန့ၢ်ကွံာ်ဝဲဒၣ်ပယီၤသုးကလၢၤ လၢအဆီလီၤအသးဖဲ အမိၢ်ကီၢ်ဆၢ အံသၣ်ဃ့ၢ်ကစၢၢ်န့ၣ်လီၤ. အံသၣ်ဃ့ၢ်ဝံသးစူၤ, အံသၣ်ဃ့ၢ်ကစၢၢ်န့ၣ်လီၤ. ပယီၤသုးကလၢၤအံၤ တၢ်သ့ၣ်ညါအီၤဒ်အမ့ၢ် point 2566 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးတိခိၣ်တကမဲာ် မုၢ်နံၤမုၢ်သီ ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဖဲတၢ်တနံၤညါအံၤလီၤ. တဲဝဲဒၣ်လၢသုးက့လွံၢ်န့ၣ်ဒီးတီခိၣ်ရိၣ်မဲ ထီၣ်ဒုးမၤန့ၢ်ကွံာ်ဝဲဒၣ်ပယီၤသုးကလၢၤ, ဒီးတၢ်တတီၤန့ၣ် ဘၣ်တၢ်ကိးစ့ၢ်ကီးဝဲဒၣ်မံၤလၢ point 2566 စ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ နီၣ်ဂံၢ်လွံၢ်သုးက့ စးထီၣ်မၤဝဲတၢ်ထီၣ်ခးသုးကလၢၤအံၤ ဖဲလါယူၤ 8 သီ 2025 အနံၤ, ဒီးမၤန့ၢ်ဝဲဒၣ်ဖဲလါယူၤ 10 သီ 2025 အနံၤ မုၢ်ထူၣ်လၢ 3 သီအတီၢ်ပူၤန့ၣ်လီၤ. စးထီၣ်ဝဲဒၣ်ဖဲ 8 သီ, 9 သီ, အသီ 10, 3 သီမးလိၣ်ဘၣ်နီၤ, မ့ၢ်တဲလိၤလိၤ ဘၣ်မနုၤအဃိသတးလဲၣ် တၢ်အဝဲမၤန့ၢ်ဝဲဒၣ်ဖဲတၢ်တနံၤညါအံၤ ဖဲမုၢ်ထူၣ်လီၤဒီး, အဃိသတးဒီးတၢ်န့ၣ် 2 သီဘျဲၣ်လီၤ. မၤန့ၢ်ကွံာ်ဝဲဒၣ် တဲဝဲဒၣ်, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ, အမိၢ်ကီၢ်ဆၢပယီၤသုးကလၢၤအံၤ ပယီၤသုးလၢအဆ့ၣ်နီၤမ့ၢ်ဝဲဒၣ် ခလရ 25 ဒီးအိၣ်ဝဲဒၣ်လၢထံထၣ်ဒုးယၤသုးကလၢၤ အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ပယီၤသုးကလၢၤအံၤ စးထီၣ်ဟဲဆီလီၤအသးဖဲ 1997 နံၣ်အလီၢ်ခံ ဖဲပယီၤသုးဟဲထီၣ်ဒုးမၤန့ၢ်ဝဲဒၣ်ဘျံးတဝဲၢ်ကီၢ်ရ့ၣ် မဲၢ်သမံးထၣ် ဒီးမဲၢ်သမံးခံ ဝဲၤလီၢ်ခိၣ်သ့ၣ်ဝံၤအလီၢ်ခံန့ၣ်လီၤ. ဖဲပယီၤဟဲထီၣ်ဒုးဝဲဒၣ် တၢ်လီၢ်တၢ်ကျဲဟီၣ်ကဝီၤဖဲန့ၣ် ဖဲဘျံးတဝဲၢ်ကီၢ်ရ့ၣ်န့ၣ်ဒီး မၤန့ၢ်ကွံာ်ဝဲဒၣ်မဲၢ်သမံးထၣ် မဲၢ်သမံးခံ ဝဲၤလီၢ်ခိၣ်သ့ၣ်ဝံၤဘျီန့ၣ် ပယီၤသ့ၣ်တဖၣ်အံၤ ဟဲဆီလီၤဝဲဒၣ်အသး ဒီးပယီၤသုးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ခလရ 25 ဆီလီၤဝဲဒၣ်အသးလၢ 1997 နံၣ်လံန့ၣ်လီၤ. ဘၣ်တၢ်နီတမံၤဘၣ်, အဝဲဒၣ် စဲၤခံတစဲးသနာ်က့ဒီး ပခိးကဲလီၤ, ပမ့ၢ်မၤန့ၢ်ကဒါက့ၤန့ၣ် ပသးမံလီၤ. တၢ်ကစီၣ်ကွဲးကဒီးဝဲဒၣ် လၢတၢ်ထီၣ်ဒုးပယီၤသုးကလၢၤတဘျီအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နီၣ်ဂံၢ်လွံၢ် သုးက့ တီခိၣ်ရိၣ်မဲ ဒီးပာ်ဖှိၣ်ထီၣ်သးဒီးဂၢၤသး KNDO သုးရ့ၣ်နွံ သုးက့ drone အကရူၢ် Karen Drone Special Force ပကိးလၢ KDSF ထံမိၢ်ပှၢ်ဟီၣ်ကဝီၤသ့ၣ်ပှၢ်ဝဲၤကျိၤ ပၢၤကီၢ် ဘံၣ်ဘၢ ထံမိၢ်ပှၢ်ဟီၣ်ကဝီၤပိာ်မုၣ်ကရၢတဖၣ် ဒီးသိၣ်မှံၤလၢအပၣ်ဃုာ် TPLF ဒီး FFD တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢအပၣ်ဃုာ်ပၣ်ဂီၢ်လၢတၢ်မၤနၢၤတဘျီညါအံၤ မ့ၢ်ဝဲဒၣ် သုးက့လွံၢ် တီခိၣ်ရိၣ်မဲဝဲ, ဝံၤဘျီန့ၣ်ဒီး KNDO သုးရ့ၣ်နွံ, ဝံၤဘျီန့ၣ်ဒီး သုးက့ drone အကရူၢ် ပကိးဝဲဒၣ်လၢ KDSF ဝံၤဘျီန့ၣ် ထံမိၢ်ပှၢ်ဟီၣ်ကဝီၤသ့ၣ်ပှၢ်ဝဲၤကျိၤ ပၣ်ဃုာ်ဒီးပၢၤကီၢ် ပၣ်ဃုာ်ဒီးဘံၣ်ဘၢ ပၣ်ဃုာ်ဒီးပိာ်မုၣ်ကရၢ ဝံၤဘျီန့ၣ်ဒီးသိၣ်မှံၤလၢအပၣ်ဃုာ်န့ၣ် မ့ၢ်ဝဲဒၣ် TPLF ဒီး FFD သ့ၣ်တဖၣ်န့ၣ်လီၤ. ဒီးပစံးဘျုးစံးဖှိၣ်ဘၣ် ပှၤလၢအပၣ်ဃုာ်ပၣ်ဂီၢ်သ့ၣ်တဖၣ်အံၤဒိၣ်မး, ပှၤနီၣ်ဂံၢ်နီၣ်ဒွးဆံးအါလဲၣ်ဒုးပတဲတသ့ဘၣ်. ဘၣ်ဆၣ်နာ်က့ဒီးပစံးဘျုးဘၣ်သု ခီဖျိလၢတၢ်ဖံးသကိးမၤသကိးတဘျီညါအံၤန့ၣ်ဒီး ကဲထီၣ်ပာ်ထီၣ် ဘၣ်ပသူၣ်ဘၣ်ပသး မုာ်ပသူၣ်မုာ်ပသးဂ့ၤမးန့ၣ်လီၤ. လၢအကတၢၢ်ကွဲးက့ၤဝဲဒၣ် ပစံးဘျုးဘၣ်ပသုးမုၢ်ဒိၣ်ခိၣ်နၢ် သိၣ်ဒူ တၢ်ပၢၢ်ဆၢသိၣ်မှံၤ သိၣ်ဒူကိးဂၤ, ဃုာ်ဒီးဒူသဝီခိၣ်နၢ် ထံဖိကီၢ်ဖိ ကမျၢၢ်ကိးဂၤ လၢအပၣ်ဃုာ်ဒီးဆီၣ်ထွဲပှၤ တဲာ်မုၢ်ဆါတဲာ်မုၢ်နၤန့ၣ်လီၤ. နၤ တၢ်ကွဲးတခါအံၤ ယတထံၣ်ဘၣ်ဖးယံာ်လံနၤဧၢ, ဆီၣ်ထွဲပှၤတဲာ်မုၢ်ဆါတဲာ်မုၢ်နၤ တဲဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ဆဲးလီၤဝဲဒၣ်ကီၢ်ရ့ၣ်ပၢဆှၢကမံးတံာ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝဲၢ် အဝဲန့ၣ် မ့ၢ်ဝဲဒၣ်တၢ်ကွဲးဒီးတၢ်ပာ်ဖျါ ဒုးသ့ၣ်ညါ ပဝဲဒၣ် ကမျၢၢ်ထံဖိကီၢ်ဖိ သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢအမုာ်လီၤ. ဒီးလၢအဝဲဖီၣ်လီၤဝဲဒၣ်န့ၣ်ဒီး ဖီၣ်လီၤတွဲစ့ၢ်ကီးဝဲဒၣ်ဒီးတၢ်ဂီၤသ့ၣ်တဖၣ်တနီၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်သးခု လၢပဝဲဒၣ်သ့ၣ်တဖၣ် ပဆၢနၢ်ဟူဘၣ်န့ၣ်လီၤ. ပယီၤသုးကလၢၤ မ့ၢ်လီၤတဖျၢၣ်ဖျၢၣ်န့ၣ် ပှၤပသးခုတၢ်ဖးပညါ ဘၣ်မနုၤဃိသးလဲၣ် တၢ်လီၢ်တၢ်ကျဲလၢပယီၤဟဲအိၣ်ဟဲဆိးအလီၢ်န့ၣ် ကဲထီၣ်တၢ်တံာ်တာ်ဘျးကဲးလၢပဝဲဒၣ် ကညီကမျၢၢ်သ့ၣ်တဖၣ်အတၢ်အိၣ်မူအိၣ်ဂဲၤ အတၢ်လဲၤတၢ်က့ၤဒိၣ်မး ထဲလၢပအိၣ်ကၠီၤစူၤ ဒီးအသုဝဲသ့ၣ်တဖၣ်ဒၣ်လဲာ်ဘၣ်ဆၣ်သနာ်က့န့ၣ် အသုဝဲဟဲခးလီၤပှၤဒီးကဘီယူၤ ဟဲစၢးလီၤပှၤဒီးမ့ၣ်ပိၢ်သ့ၣ်တဖၣ်ဒီး drone န့ၣ် အိၣ်ဒံးဝဲဒၣ် အဃိသတးဒီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်မၤရှဲမၤပျီကွံာ်အသုဝဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲအံၤမ့ၢ်ဝဲဒၣ်သုးက့လွံၢ် ဒီးသုးပာ်ဖှိၣ်သ့ၣ်တဖၣ် လၢအသုဝဲတၢ်ဟူးတၢ်ဂဲၤမၤန့ၢ်ကွံာ်ဝဲဒၣ်ပယီၤသုးကလၢၤတဖျၢၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.